နံၤလၢအဂ့ၤနီၤ ဂီၤမီၢ်တကိးဒီပုၢ်ဝဲၢ်ကညီဖိကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဒီးဖိဒိၣ်ကၢ်လံၤသ့ၣ်တဖၣ်နီၤ ဒီးစံးဘျုးဘၣ်ဒီပုၢ်ဝဲၢ်ကိးဒံကိးဂၤဒိၣ်မးလီၤ လၢယအိၣ်ဒီးတၢ်ကစီၣ်တခါ နီၤ တဂီၤညါအံၤ လၢအဲၣ်ဒိးဟဲတဲပၠးဒီပုၢ်ဝဲၢ်န့ၣ် တၢ်ကစီၣ်ဒီးဟးထီၣ်လၢမဟါလံမး ဘၣ်ဃးလၢသးစၢ် ဟီၣ်ခိၣ်ဒီဘ့ၣ်သးစၢ်မုၢ်နံၤ နီၤ တၢ်လီၤဆီကဲထီၣ်ဝဲအသးဖံဝ့ၢ်မဲၢ်စီးအပူၤ နီၤ ပှၤမၤတၢ်ကစီၣ်န့ၣ် ဒီဒူၣ်ဒီထၢလီၤ. ဘၣ်ဆၣ်တၢ်ကစီၣ်တခါအံၤနီၤ ယဟံးန့ၢ်ဝဲဒၣ်လၢ စူးထံၣ်ဆဲး live နီၤ မၤသးဝဲလၢအဝဲဒၣ်ကတိၤဝဲဒၣ်အဂ့ၢ်အကျိၤဒီးတၢ်ပဲာ်ထံနီၤဖးန့ၣ် အဝဲဒၣ်လီၤတံၢ်လီၤဆဲးဝဲဒၣ်ဒိၣ်နီၢ်ပှၤကၢ်ဃၢၤတစဲး ပမ့ၢ်တဲမးဒ်န့ၣ်နီၤ ကဲလဲၤကနၣ်ပၠးကွၢ်လၢတၢ်ဂ့ၢ်တၢ်ကျိၤလၢ ဘၣ်တၢ်ပာ်ဖျါထီၣ်အီၤ နီၤ လၢသးစၢ်ကရၢသ့ၣ်တဖၣ်လၢအအိၣ်လၢမ့ၢ်သးစၢ်လၢကီၢ်ပယီၤ ဘၣ်ဆၣ်သနာ်က့နီၤ လၢတၢ်ဃ့ၢ်မုၢ်ဟးဖျိးဒီးတၢ်ဃ့ၢ်ဝဲဒၣ်တၢ်ခွဲးဆူၣ် ခွဲးကၠီၤသုး လၢမ့ၢ် online အတၢ်ပၢတၢ်ပြးအဃိသတးန့ၣ်နီၤ အဝဲဟဲပာ်ဖှိၣ်ထီၣ်ဝဲသးဖံဝ့ၢ်မဲၢ်စီး ဒီးပှၤလၢ အဝဲမၤစၢၤဝဲဒၣ်န့ၣ် ကၠီၣ်တဲၣ်ကိးဝဲ องค์กรระหว่างประเทศ နီၤ ကမ့ၢ်ဝဲဒၣ် NGO ဧါ ကမ့ၢ်ဝဲဒၣ်တၢ်ကရၢကရိတဘျုးဖုညါ နီၤ လၢဝဲဟ့ၣ်ဂံၢ်ဘါဒီးထီးခၣ်ဝဲဒၣ်သးစၢ်သ့ၣ်တဖၣ်လၢအဘၣ်ဟဲဃ့ၢ်မုၢ်ဟးဖျိးလၢ ကီၢ်ကၠီၣ်တဲၣ်အပူၤ ဖဲဝ့ၢ်မဲၢ်ဆီးနီၤ ဘၣ်ဆၣ်သနာ်က့ တၢ်လီၢ်လၢကၢ်ဃၢၤဒုးအိၣ်တဘျုးတီၤဒံးလၢဘီကီးအပူၤသ့ၣ်ဂ့ၤနီၤ တၢ်မၤ အဝဲဒၣ်တၢ်ပာ်ဖျါထီၣ်သးကဲအံၤအိၣ်စ့ၢ်ကီး ဘၣ်ဆၣ်သနာ်က့နီၤ တဂီၤညါအံၤ ယကဟဲတဲ ဘၣ်ဃးထဲလၢဝ့ၢ်မဲၢ်စီးအတၢ်ဟူးတၢ်ဂဲၤ လၢ ပှၤစၢၤသွဲၣ်သီသ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤနီၤ. OK နီၤ ပကလဲၤလၢတၢ်ကစီၣ်လီၤ. တချုးလဲၤလၢတၢ်ကစီၣ်အနီၢ်အသံးဒံးဘၣ်ဒီး အဲၣ်ဒိးစံးဘျုးဘၣ် ဂီၤမီၢ်တကိးကညီဖိကိးဒံကိးဂၤဒဲးနီၤ ပကတဲမၤစးထီၣ်လၢ မိၢ်ပၢ်ဖံဖု သရၣ်သမါသ့ၣ်တဖၣ်ဒီးတံၤသကိးဖိဒိၣ်ကၢ်လံၤလၢအပိာ်ထွဲယၤသ့ၣ်တဖၣ်နီၤ ပှၤပျုၢ်တၢ်ကစီၣ် အဖှဲးစံ ပကတဲမးနီၤ ဘၣ်ဃးလၢတၢ်ကစီၣ် ပှၤကွၢ်တၢ်ကစီၣ်မုာ်သ့ၣ်တဖၣ်နီၤ ယစံးဘျုးဘၣ်ဒီပုၢ်ဝဲၢ်ကိးဒံကိးဂၤဒဲးလီၤ. လၢတၢ် subscribe တနံၤညါအံၤန့ၣ် အိၣ်ဝဲဒၣ် 17,200 လံ နီၤ လၢဟ့ၣ်ဂံၢ်ဘါဝဲဒၣ်ယ channel လၢဘၣ်အမံၤဝဲဒၣ်လၢ Dino အဖိခု channel အဃိဒီးစံးဘျုးသုတလၢတကၠီဘၣ်န့ၣ်လီၤ. ဒီးပကလဲၤကွၢ်က့ၤဝဲဒၣ်တၢ်ကစီၣ် အဆူအမဲာ်ညါလၢ စူးထံၣ်ဆဲး live ပာ်ဖျါထီၣ်ဝဲဒၣ် နီၤ တၢ်တမဟါတနံၤန့ၣ် မ့ၢ်ဝဲဒၣ် အဝဲ စုဝဲမံၤ အဝဲမ့ၢ်သးစၢ် ဟီၣ်ခိၣ်ဒီဘ့ၣ်သးစၢ်မုၢ်နံၤမး International Youth အဝဲဒၣ် Day ပကတဲမးဒ်န့ၣ်နီၤ ဒီးလၢအဖီခိၣ်လၢတၢ်ဟူးတၢ်ဂဲၤ သးစၢ်လၢကီၢ်ပယီၤသ့ၣ်တဖၣ်နီၤ လၢဃုာ်ဒီး ပှၤလၢအမၤလိစးထီၣ်လၢ high school ဒီးတုၤလၢ university သ့ၣ်တဖၣ်န့ၣ်နီၤ ပကတဲမးလၢအဝဲသ့ၣ်အတၢ်မုၢ်လၢ်န့ၣ် တအိၣ်လၢၤဘၣ်လၢကီၢ်ပယီၤပူၤ လၢကမၤလိဘၣ်တၢ်မုာ်မုာ်ခုၣ်ခုၣ်န့ၣ် တမ့ၢ်ဘၣ်. ပှၤလူၤခွဲးဆူၣ်ခွဲးကၠီၤဝဲလၢကဘၣ်လဲၤကဲဝဲဒၣ် မ့ၢ်အီၤလၢအသုးလၢကလဲၤထီၣ်ဒုးတၢ်လၢတၢ်မဲာ်ညါအဃိသတးန့ၣ်နီၤ သးစၢ်စၢၤသွဲၣ်သီသ့ၣ်တဖၣ်အံၤနီၤ ဘၣ်ဃ့ၢ်မုၢ်ဟးဖျိးဝဲဒၣ် တကးဒံးဘၣ် ဒီပုၢ်ဝဲၢ်နီၤ ဟဲဃီၤလၢယိၤကီၢ်န့ၣ် ယိၤအပၢၤကီၢ်သ့ၣ်တဖၣ်န့ၣ် မၤဆူၣ်မၤကၠီၤအဝဲဒၣ်သ့ၣ်တဖၣ်လၢ အတၢ်ဟံးဆူၣ်ဝဲဒၣ်အကျိၣ်အစ့ ဘၣ်မနုၤလဲၣ် တၢ်ခံသၢနဟဲဃီၤဒုး နလံာ်နလဲၢ်ဒုး တဘၣ်ဂီၢ်တဘၣ်ဒွးတၢ်နီတမံၤဘၣ်. ဘၣ်ဆၣ်သနာ်က့နီၤ အဝဲသ့ၣ်ဘၣ်ဂုာ်ကျဲးစၢးလၢကဘၣ်လီၤဝဲဒၣ်ကျိၣ်စ့သ့ၣ်တဖၣ်အံၤ တၢ်ဂ့ၢ်တခါန့ၣ် ပာ်ဖျါထီၣ်ဝဲလၢ corruption ဘၣ်ဃးလၢပၢၤကီၢ်လၢယိၤကီၢ်န့ၣ် အိၣ်ဒံးဝဲဒၣ်ဂီၢ်မုၢ်ဂီၢ်ပၤန့ၣ်လီၤ. တမ့ၢ်လၢ ပတဲဆါဘၣ်ဝဲတၢ်မ့ၢ်တၢ်တီလၢအကဲထီၣ်အသးနီၤ ဒီးပကက့ၤကွၢ်ဒီးလၢအတၢ်ပာ်ဖျါထီၣ်သး လၢ ဟီၣ်ခိၣ်ဒီဘ့ၣ်သးစၢ်မုၢ်နံၤန့ၣ် ယုၢ်ဝဲဒၣ်အမံၤလၢ The Sped Youth Learning Center နီၤ အဝဲဒၣ်န့ၣ် အမံၤအခိၣ်ဆၢၣ်ကန့ၣ်မး တၢ်ကစီၣ်န့ၣ်စံးဝဲဒ်န့ၣ် ယတဲပီၢ်တၢ်ကစီၣ်ခံကန့ၣ်လီၤ. The Sped Youth Learning Center နီၤ တၢ်ပာ်ဖျါထီၣ်သးတဘျီညါအံၤန့ၣ် အဝဲဒၣ်ဃုဝဲဒၣ်ကျိၣ်စ့စ့ၢ်ကီး နီၤ လၢတၢ်မၤအါထီၣ်ကျိၣ်စ့ဒ်သိးလၢ သးစၢ်အကရူၢ်ကရၢလၢဟဲဃ့ၢ်မုၢ်ဟးဖျိးလၢကီၢ်ကၠီၣ်တဲၣ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ကသ့, ဒီးကျဲးစၢးမၤစၢၤစ့ၢ်ကီးသူၣ်စၢ်သးဘီၣ်လၢ အဘၣ်ဃ့မုၢ်ဟးဖျိးဒံးလၢပှၢ်ကျါသ့ၣ်တဖၣ်နီၤ. အဝဲဒၣ်သ့ၣ်တဖၣ်န့ၣ် အါတက့ၢ်လၢကျဲတဘိလၢကဘၣ်လဲၤနုာ်လီၤဒီးမၤလိထီၣ်သးလၢတၢ်ခးကျိသ့ၣ်တဖၣ်ဒီးတၢ်ထီဒါဝဲဒၣ်မီၤစိရိၤသ့ၣ်တဖၣ်. အဃိသတးန့ၣ်နီၤ ခ့ခါသးစၢ်လၢအအိၣ်ဝဲဒၣ်လၢဝ့ၢ်မဲၢ်ဆီးပူၤသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ်တၢ်ပကိးလၢ กิจกรรม နီၤ တၢ်မၤတခါလၢ အဝဲဒၣ်အဲၣ်ဒိးပာ်ဖျါထီၣ်ဝဲဒၣ်လၢ ဟီၣ်ခိၣ်ဒီဘ့ၣ်ညါကထံၣ်ဝဲဒၣ်နီၤ ပကတဲမးလၢ အတၢ်အိၣ်မူအ feature ခါဆူညါန့ၣ် အိၣ်ဝဲဒၣ်လၢတၢ်ခံးကျါအပူၤန့ၣ်လီၤ. တၢ်ဖံးလိမၤလိလၢကမၤလိဘၣ်ဝဲမုာ်မုာ်ခုၣ်ခုၣ်န့ၣ် တမ့ၢ်ဘၣ်. ကဘၣ်ထီၣ်ကၠိဒီးကဘၣ်ထီၣ်စံၣ်ထီၣ်စံၣ်လၢ ကျိဖးဒိၣ်သီၣ်အကျါ ကျိဖိသီၣ်အကျါ မ့ၢ်အီၤလီၤဟဲတၢၤလီၤဝဲဒၣ် မ့ၣ်ပိၢ်သ့ၣ်တဖၣ်နီၤ ပှၤသးစၢ်လၢအအိၣ်ကၠိသ့ၣ်တဖၣ်န့ၣ် အိၣ်ဘၣ်ဝဲဒၣ်အလီၢ်တမုာ်ဘၣ် ဒီပုၢ်ဝဲၢ်နီၤ. လီၤသးကညီၤဒိၣ်မးနီၤ. ယိၤတၢ်ကစီၣ်တဘျုးသန့ပာ်ဖျါထီၣ်ဝဲဒၣ်လၢ ယိၤတဲဝဲဒၣ် เห็นใจ နီၤ สงสาร အခီပညီလၢ ဒိသူၣ်ဒိသးဒီးသးကညီၤဘၣ်ဝဲဒၣ် ခ့ခါသးစၢ်လၢကီၢ်ပယီၤပူၤဒိၣ်နီၢ်မးန့ၣ်လီၤနီၤ. ကဲ မ့မ့ၢ်ဒ်န့ၣ်န့ၣ်နီၤ ပကလဲၤဒီးလၢတၢ်ကစီၣ်ကွဲးဝဲဒၣ် ယကတဲဖီတၢ်ကစီၣ်ခံလဲၤကၠီလီၤနီၤ. တၢ်ကစီၣ်စံးဝဲဒၣ်ဒ်အံၤ တဲဝဲဒၣ် အဝဲသ့ၣ်တဖၣ်န့ၣ် ဖျိထီၣ်ဝဲကၠိလၢ high school ဖျိထီၣ်ဝဲ university နီၤ. အဝဲသ့ၣ်အဲၣ်ဒိးအိၣ်ဝဲဒၣ် future လၢ อนาคต မ့ၢ်ယိၤကိးဝဲဒၣ်နီၤ လၢအဘျ့ဘျ့ဆှီဆှီန့ၣ်လီၤ. ဘၣ်ဆၣ်သနာ်က့နီၤ အတၢ်မံမီၢ်သ့ၣ်တဖၣ်န့ၣ် ကဲက့ၤဝဲဒၣ်ပံလ့ပံလ့ ဘၣ်မတၤဒ်လဲၣ်နီၤ ဘၣ်သဂၢၢ်ဝဲဒၣ်ဒီးတၢ်ဒုးတၢ်ယၤလၢထံပူၤကီၢ်ပူၤန့ၣ် ရးဒိၣ်မးန့ၣ်လီၤ. အဃိသတးန့ၣ်နီၤ စၢၤသွဲၣ်သီသ့ၣ်တဖၣ်န့ၣ် ဝဲဟဲပာ်ဖျါထီၣ်ဝဲအတၢ်စံးတၢ်ကတိၤလၢအကျါတဂၤန့ၣ် အဝဲဒၣ်မံၤလၢ Cindy ဒီး William နီၤ အဝဲမံၤလိာ်ကွဲမး ဘၣ်တၢ်ကွဲးဝဲဒၣ်လၢအမံၤလိာ်ကွဲဒ်န့ၣ် ပာ်ဖျါထီၣ်ဝဲဒၣ်နီၤ. ဒီးပ ဒိသူၣ်ဒိသးဒီးပသးကညီၤဘၣ်ပတံၤသကိးသ့ၣ်တဖၣ်လၢဘၣ်နုာ်လီၤလၢပှၢ်ပူၤဒီးဘၣ်ဖီၣ်ထီၣ်စုကဝဲၤဒီးဘၣ်ခးက့ၤမီၤစိရိၤ အနီၢ်ကီၢ်ကၢ်န့ၣ် ပကဘၣ်အိၣ်ဝဲဒၣ်လၢကၠိနီၤ လၢ high school ပကဘၣ်ဃုဝဲဒၣ်တၢ်ကူၣ်ဘၣ်ကူၣ်သ့ ဒီးပကအဲၣ်ဒိးမၤလဲၤထီၣ်လဲၤထီစ့ၢ်ကီးပထံပကီၢ်လီၤ. ဘၣ်ဆၣ်သနာ်က့ လၢပဒိၣ်လၢမ့ၢ် online တဖုအံၤနီၤ အဝဲပၢဆူၣ်ပၢစိးတၢ်အဃိသတးန့ၣ်နီၤ ပ future န့ၣ် မၤမၤသးဒ်သိးလၢပဃုထၢတန့ၢ်လၢၤဘၣ်နီၤ ပကဘၣ်ဃ့ပူၤဖျဲးပသးဒ်သိးလၢ ပတလီၤဘၣ်လၢတၢ်သံအပူၤဘၣ်. ဒီးတကးဒံးဘၣ်န့ၣ်နီၤ ပဘၣ်လီၤဖးဒီးပဟံၣ်ဖိဃီဖိ လၢတၢ်သံတၢ်ပှၢ်အဃိ အကျဲတဘိန့ၣ် ပဟဲဃီၤဃ့ဃီၤလၢကီၢ်ကၠီၣ်တဲၣ်ပူၤ တမ့ၢ်လၢပအဲၣ်ဒိးဟဲအိၣ်လၢကီၢ်ကၠီၣ်တဲၣ်ပူၤဘၣ်နီၤ. ပတၢ်ဖံးတၢ်မၤဒီးပတၢ်မုၢ်လၢ်တီၢ်ပာ်ဆူအမဲာ်ညါလၢ တၢ်လုၢ်အီၣ်နီၢ်ခိသးသမူန့ၣ် အိၣ်ဝဲဒၣ်ကိးဂၤဒဲးန့ၣ်လီၤ. စံးဒ်န့ၣ်ကတိၤဝဲဒ်န့ၣ် ဒီး William စ့ၢ်ကီးန့ၣ် စံးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ် ပတဲဒ်လဲၣ်နီၤ ပ ကၠီၣ်တဲၣ်ကိးဝဲ น่าเห็นใจอย่างยิ่ง အဝဲဒၣ် ပတဲယၤလဲၣ် ပသူၣ်ကညီၤသးကညီၤဘၣ်အဝဲသ့ၣ်ဒိၣ်နီၢ်မး ဒီးတကးဒံးဘၣ်န့ၣ်နီၤ ပမ့ၢ်ဒိသူၣ်ဒိသးန့ၣ် ပှၤသ့ၣ်တဖၣ်အံၤန့ၣ် ဟဲဃီၤန့ၣ် အဝဲဒၣ်တၢ်မုၢ်လၢ်တီၢ်ပာ်န့ၣ် ကၢ်ဃၢၤန့ၣ်တအိၣ်ဘၣ် အိၣ်ဝဲလၢတၢ်ဟဲဒီးဃ့ပူၤဖျဲးဝဲအသးသမူ ပကတဲမးလိၤလိၤ ဒ်သိးသုတဘၣ်တၢ်ဖီၣ်ဆူၣ်အီၤလၢသုးတဂ့ၤ ဒီးတၢ်ကဘၣ်လဲၤဆှၢအီၤလၢ ပှၤဒီပုၢ်ဝဲၢ်သၢဖုလၢပကိးလၢ အရကၣ် တအၣ်သ့ၣ်တဖၣ် ကလဲၤထီၣ်ဒုးတၢ်ဒီးအဝဲသ့ၣ်န့ၣ် အဝဲသ့ၣ်သးသမူန့ၣ် အကဲတၢ်လီၤပျံၤတခါလၢ တဂၢၢ်တကျၢၤဘၣ်နီၤ ကဆှၢထီၣ်လၢ ကီၢ်သူလ့ၤဒီး အဝဲသ့ၣ်တဖၣ်တူၢ်လိာ်ဝဲတသ့ဘၣ်အဃိသတးန့ၣ် ကျဲးစၢးဃုကျဲလၢကဟးထီၣ်ဒီးကဃ့ပူၤဖျဲးဝဲဒၣ်နီၤ ဟဲအိၣ်ဝဲဒၣ်လၢဝ့ၢ်မဲၢ်ဆီးအပူၤန့ၣ် အါအါဂီၢ်ဂီၢ်စ့ၢ်ကီးန့ၣ်လီၤ. ဒီးလၢတၢ်ပာ်ဖျါထီၣ်တဘျီညါအံၤ အိၣ်ဝဲဒီးတၢ် debate နီၤ ဘၣ်ဃးလၢထံရူၢ်ကီၢ်သဲးဒီး vision လၢအဘၣ်ဃးဝဲဒၣ်ဒီး youth တကပၤန့ၣ်နီၤ သးစၢ်တကပၤန့ၣ် ဒီးတကးဒံးဘၣ်န့ၣ် အဝဲသ့ၣ် ဆါဝဲဒၣ်တၢ်ဆါတၢ်ပှ့ၤသ့ၣ်တဖၣ်လၢ ပကတဲမးလၢဂ့ၤကလုာ်ကလုာ်နီၤ တကးဒံးဘၣ်န့ၣ် အိၣ်ဒီးတၢ်ဒ့တၢ်အူနီၤ การแสดงดนตรีနီၤ โชว์ music သ့ၣ်တဖၣ်နီၤ အဃိသတးန့ၣ်နီၤ အတၢ်ပာ်ဖျါထီၣ်တဘျီညါအံၤန့ၣ် အဲၣ်ဒိးဝဲဒၣ်လၢဟီၣ်ခိၣ်ဒီဘ့ၣ်မ့ၢ်ဂ့ၤ ဒီးကီၢ်ကၠီၣ်တဲၣ်မ့ၢ်ဂ့ၤန့ၣ် ကတယၢၢ်လိာ်သးကသ့ၣ်ညါဝဲဒ် တၢ်ဃုထၢခိၣ်နၢ် တဘျီညါ ဘၣ်တၢ်သံကွၢ်ဝဲဒၣ်ပှၤသးစၢ်စၢၤသွဲၣ်သီသ့ၣ်တဖၣ်န့ၣ် တဲဝဲဒၣ်ပတၢ်မုၢ်လၢ်တလၢာ်ဒံးဘၣ်နီၤ ပအိၣ်ဒီးတၢ်ပာ်လီၤသးလၢ မုၢ်တနံၤပကဘၣ်မၤနၢၤကွံာ်တၢ်ပၢဆူၣ်ပၢစိးဝဲလီၤတံၢ်လီၤဆဲးလီၤ. ဒီးလီၤဆီဒၣ်တၢ်လၢ ALD အဖးန့ၣ်နီၤ ပဃုထၢအီၤမးမးလီၤ. ဘၣ်ဆၣ်သနာ်က့နီၤ ဘၣ်တၢ်သ့ကွံာ်အတၢ်စိတၢ်ကမီၤလၢ မင်းအောင်လှိုင် အဃိသတးန့ၣ်နီၤ ပဝဲဒၣ်သူၣ်စၢ်သးဘီၣ်သ့ၣ်တဖၣ်န့ၣ် ပဘၣ်ဃ့ၢ်မှံဟးဖျိးနီၤ ပတအဲၣ်ဒိးဒုးက့ၤပပှၤကလုာ်ကဒဲကဒဲဘၣ်, ဒီးပတအဲၣ်ဒိးသံလၢတၢ်ထီဒုၣ်ထီဒါက့ၤပပှၤကလုာ်လၢအအဲၣ်ဝဲဒၣ် democracy စ့ၢ်ကီးဘၣ်န့ၣ်လီၤနီၤ. OK နီၤ လၢကီၢ်ပယီၤအပူၤခါခါအံၤန့ၣ် တၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဒၣ်နီၤ အဝဲသ့ၣ်န့ၣ် အတၢ်မုၢ်လၢ်န့ၣ် တလၢာ်ဒံးဘၣ် ဘၣ်ဆၣ်သနာ်က့ ခါခါအံၤန့ၣ် အဝဲသ့ၣ်ပာ်ဖျါထီၣ်ဝဲလၢ ကၠီၣ်တဲၣ်သူတၢ်ကတိၤကိးဝဲဒၣ်ဒ်အံၤ ระบบการศึกษาพังพินาศ พังพินาศ တၢ်ဖံးလိမၤလိကူၣ်သ့စဲးလးအဝဲၤကျိၤန့ၣ် လီၤပှီၢ်ဟးဂီၤဝဲဒၣ် ကတဲလၢဟးဂီၤယိယိတသ့ဘၣ် ဟးဂီၤဝဲဒၣ်အဒိၣ်အမုၢ်လီၤ. ယိၤသူတၢ်ကတိၤကိးဝဲ พังพินาศ အဃိသတးန့ၣ်နီၤ ပှၤကၠိဖိသ့ၣ်တဖၣ်န့ၣ် ဘၣ်စံၣ်အိၣ်ဝဲလၢက့ပူၤပှၢ်ပူၤဒီး လဲၤအိၣ်လဲၤထီၣ်ကၠိတဘူၣ်လၢၤဘၣ်ဒီး တဘၣ်သးလဲၤထီၣ်လၢၤစ့ၢ်ဘၣ်နီၤ ပကတဲမး အညါမ့ၢ်အိၣ်ထီၣ်တစဲးဖိဖဲ 12 နံၣ် 13 နံၣ် 14 နံၣ် 15 နံၣ်န့ၣ် ပှၤဟဲဖီၣ်လၢကဘၣ်လဲၤကဲသုးတထံၣ်ဃီလီၤ. အဃိန့ၣ် မ့ၢ်တၢ်ကီတၢ်ခဲတၢ်တူၢ်ဘၣ်နီၤ လၢသးစၢ်သ့ၣ်တဖၣ် စၢၤသွဲၣ်သီသ့ၣ်တဖၣ်လၢကီၢ်ပယီၤအတၢ်တူၢ်ဘၣ်နီၤ အဃိသတးန့ၣ်နီၤ ပနာ်သပှၢ်တၢၢ်လၢဟီၣ်ခိၣ်ဒီဘ့ၣ် ကညီဖိလၢအအိၣ်လၢတၢ်လီၢ်ဖုလဲၣ်ဖုလဲၣ် ဒီးလၢယိၤအကီၢ်စ့ၢ်ကီးလၢအအဲၣ်ဝဲဒၣ် democracy သ့ၣ်တဖၣ်န့ၣ်နီၤ ကဘါထုကဖၣ် ကသ့ၣ်နီၣ်အဝဲသ့ၣ်လၢတၢ်ထုကဖၣ်နီၤ တၢ်လၢမၤစၢၤသ့ဒီး ကမၤစၢၤဝဲနီၤ ဘၣ်မနုၤလဲၣ် ဟီၣ်ခိၣ်အတၢ်ဆီတလဲသးအဝဲအံၤန့ၣ် တၢ်ဒုးတၢ်ယၤန့ၣ် အိၣ်ထီၣ်ဝဲဒၣ်ဝးဝးလီၤ တမ့ၢ်ထဲလၢကီၢ်ပယီၤဘၣ်နီၤ လၢတၢ်လီၢ်ကါဃၢၤန့ၣ် နးတချုးခဲလၢာ်လီၤ. ပမ့ၢ်ကွၢ်က့ၤလၢ အံၣ်စရ့လးမ့ၢ်ဂ့ၤ လၢ Ukraine မ့ၢ်ဂ့ၤနီၤ လၢ Iran မ့ၢ်ဂ့ၤနီၤ ပှၤခိၣ်ပှၤနၢ်လၢအအဲၣ်ဒိးဝဲဒၣ်တၢ်စိတၢ်ကမီၤသ့ၣ်တဖၣ်န့ၣ် အဝဲဒၣ်ဘၣ်ထံးဘၣ်ဒိက့ၤဝဲဒၣ် youth သးစၢ်သ့ၣ်တဖၣ်နီၤ လၢအဝဲဒၣ်ဆၢကတီၢ်ဘၣ်လၢအဝဲသ့ၣ်တဖၣ်က active ထီၣ်ဝဲဒၣ်အ future အတၢ်အိၣ်မူခါဆူညါ ကဃုထၢဝဲဒၣ်တၢ်မၤဒီးကဆၢထၢၣ်ဝဲဒၣ်သ့ၣ်တဖၣ်န့ၣ်နီၤ မ့ၢ်တၢ်ကီတၢ်ခဲဝဲဒၣ်လၢပှၤသးစၢ်ဒီးပှၤဖိသၣ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ယကတဲညီပှဲၤအံၤလီၤနီၤ တၢ်ကစီၣ်ဒုးတဲဝဲဒၣ် ဒ်သိးယတဲကိးဘျီဘျီဒဲးန့ၣ် ယတဲတၢ်ကစီၣ်တထီဘၣ် ဖးထီညါ ဒီး မ့ၢ်ဝဲဒၣ်တၢ်ဟဲ report က့ၤ တၢ်အိၣ်သးလၢသးစၢ်စၢၤသွဲၣ်သီသ့ၣ်တဖၣ်လၢကီၢ်ပယီၤနီၤ အိၣ်ဒီဒူၣ်ဒံးလၢတၢ်တူၢ်ဘၣ်ခီၣ်ဘၣ် ဘၣ်ဆၣ်သနာ်က့နီၤ တၢ်ပာ်ဖျါထီၣ်တဘျီညါအိၣ်ဝဲဖဲဝ့ၢ်မဲၢ်ဆီး ကဲထီၣ်ဝဲသးဖဲဝ့ၢ်မဲၢ်ဆီးလၢ အအဲၣ်ဒိးဝဲဒၣ်လၢ ကီၢ်ကၠီၣ်တဲၣ်မ့ၢ်ဂ့ၤ ဟီၣ်ခိၣ်ဒီဘ့ၣ်မ့ၢ်ဂ့ၤ ကထံၣ်ဘၣ် ပှၤသးစၢ်သ့ၣ်တဖၣ်တၢ်တူၢ်ဘၣ်ခီၣ်ဘၣ်နီၤ ဟဲဃီၤလံန့ၣ် ဘၣ်တၢ်ဟံးဂုာ်ဃ့ဆူၣ်အကျိၣ်စ့ မ့တမ့ၢ်ဘၣ်ဟဲဃီၤအိၣ်လၢ မဲၢ်ဆီးဝ့ၢ်ပူၤတန့ၢ်ဘၣ်န့ၣ်လီၤ. အဝဲဒၣ်တၢ်နာ်တချုးစ့ၢ်ကီး တနီၤနီၤတၢ်တအိၣ်တၢ်တယၢၤနီတမံၤဘၣ် တနီၤနီၤဒီးကဘၣ် ဆဲးဖိ ဒီး ဃီၤလၢကီၢ်ကၠီၣ်တဲၣ်ပူၤပှၤလၢအအိၣ်ညီနုၢ်သ့ၣ်တဖၣ်ဒီးတကးဒံးဘၣ်ကဘၣ်ဃ့လိာ်ဃ့ဒွးစ့ ဟဲဃီၤလၢဝ့ၢ်မဲၢ်ဆီးပူၤလံန့ၣ် တၢ်မၤလၢအဂီၢ်န့ၣ် ကအိၣ်ဧါန့ၣ် ဘၣ်ဆိကမိၣ်ဒံးနီၤ ကဲထီၣ်တၢ်ကီတၢ်ခဲဖးဒိၣ်ဖးလံ ဒီးသးစၢ်လၢအကျါတဂၤလၢအမံၤလၢ William န့ၣ် တဲဝဲဒၣ် ပတအဲၣ်ဒိးဟဲမၤတံာ်တာ်စ့ၢ်ကီး ကီၢ်ကၠီၣ်တဲၣ်အတၢ်ကီတၢ်ခဲဘၣ်, ပတအဲၣ်ဒိးဟဲဒုးအါထီၣ်အဝဲသ့ၣ်အတၢ်ကီတၢ်ခဲဘၣ်, ဘၣ်ဆၣ်သနာ်က့နီၤ ပကျဲလၢကါဃၢၤန့ၣ်တအိၣ်ဘၣ်နီၤ, တဲဝဲဒၣ်ပှဲၤန့ၣ်လီၤ. OK နီၤ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ လဲၤထီၣ်လဲၤထီ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤဖီတၢၣ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.